ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ဟံၣ်ပှၤကလုာ်ကညီဖိလၢအဲၣ်တၢ်မ့ၢ်တၢ်တီ, ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလီၤတၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤအတၢ်ဆိၣ်ဂ့ၤအါကလီၤဘၣ်လၢပဝဲဒၣ်ကညီဖိလၢအဲၣ်တၢ်မ့ၢ်တၢ်တီဒီးအသူၣ်ကဆှီသးကဆှီဒီးပာ်ဒိၣ်ထူပာ်ဒိၣ်ယွၤသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ တဲ ဘၣ်ထွဲဘၣ်ဃးဒီးတၢ်ကစီၣ် လၢသုးက့လွံၢ်အဂ့ၢ်အကျိၤတဆံးတက့ၢ် ဒီးတၢ်ပဲာ်ထံနီၤဖး ဒီးတၢ်ဟ့ၣ်ခီဟ့ၣ်နီၤ ဒီးတၢ်ကတိၤဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. ဒီး ပမ့ၢ်နၢ်ဟူဘၣ်လၢတၢ်ကစီၣ် ဒီးပမ့ၢ်ထံၣ်ဘၣ်လၢတၢ်ဂီၤတၢ်ဖီၣ်လၢပှၤဆှၢန့ၢ်ပှၤ တမ့ၢ်တၢ်လၢအမၤမၢပသူၣ်ပသးဘၣ်. ခဲခဲအံၤန့ၣ် တၢ်ဒုးတၢ်ယၤအိၣ်ထီၣ်ဝဲဒၣ်လၢသုးက့လွံၢ်ခီတကပၤ လၢပဝဲဒၣ်ကညီဖိကဒဲဒဲအဘၢၣ်စၢၤ လၢ KTLA ဒီး သုးက့လွံၢ် KNLA သုးမုၢ်ဒိၣ် တၢ်ဒုးတၢ်ယၤအိၣ်ထီၣ် ဒီး သုးက့လွံၢ် အ KNLA အသုးလၢအ မၤသကိးဒီးပယီၤသုးမီၤစိရိၤသ့ၣ်တဖၣ် လၢပယီၤသုးမီၤစိရိၤသူအီၤသ့ၣ်တဖၣ်န့ၣ် အိၣ်ဒီးအတၢ်တီၣ်ရဲၣ်ကျဲၤလၢကမၤပျိးကမၤလ့ၤမၤပျီကွံာ်ဝဲဒၣ် KTLA အသုးမုၢ်န့ၣ်လီၤ. အသုးမုၢ်ဒိၣ်န့ၣ်လီၤ. နာ်က့တၢ်လၢယအဲၣ်ဒိးတဲခီန့ၣ်န့ၣ် တၢ်လၢ KTLA ဒီး သုမၤပျိးတန့ၢ်ဘၣ်, လ့ၤတက့ၤသုမၤပျိးတန့ၢ်ဘၣ်. KTLA မ့ၢ်လီၤတဂၤန့ၣ် အါထီၣ်က့ၤအဂၤလၢအဆံညါ KTLA မ့ၢ်လီၤအဂၤ 10 န့ၣ် အါထီၣ်က့ၤအဂၤလၢအကယၤ, ဘၣ်မနုၤအဃိလၢယတဲဒ်န့ၣ်ဘူးလဲၣ်န့ၣ် ဖဲဒၣ်အပူၤကွံာ် လၢသုးဒ့ခံ အဝဲသုးရ့ၣ်တၢသုးဒ့ခံ အသုးဒ့ခိၣ် သုးခိၣ်ဆဲးဘျါလီၤကွံာ်ဝံၤအလီၢ်ခံန့ၣ် သုးဒ့အါထီၣ်က့ၤဖဲန့ၣ်ဒၣ်ရၤန့ၣ် ခံဒ့သၢဒ့, သုးဒ့နွံ သုးဒ့ဃိး သုးဒ့ဃု အါထီၣ်က့ၤဒၣ်ရၤဖဲန့ၣ်သၢဒ့ ဒီးတကးဘၣ်န့ၣ် ခဲခဲအံၤန့ၣ် ပှၤဃ့ထီၣ်ကဒီးယၤလၢ မ့ၢ်ဝဲယတဲကျိန့ၣ်ဒီးခိၣ်နၢ်လၢ ထံလီၢ်ကီၢ်ပူၤတကပၤန့ၣ် လၢကတီခိၣ်ရိၣ်မဲ ကဂဲၤဆၢထၢၣ်ဒီးတီခိၣ်ရိၣ်မဲ ကမၤကဒါလၢပှၤကလုာ်အဂီၢ်န့ၣ် ဃ့ထီၣ်ဝဲသုးဒ့လၢအဒ့ကဒါကဒါ ကတီခိၣ်ရိၣ်မဲဝဲသုးဒ့လၢအဒ့ နာ်က့န့ၣ် ခီဖျိလၢ တၢ်ဖိတၢ်လံၤခီန့ၣ် အဂံၢ်စၢ်ဘါစၢ်ဒံးခီန့ၣ် ဘၣ်တၢ်ဟ့ၣ်လီၤအီၤမူဒါဖဲဒၣ် သုးဆှံတဆှံအပတီၢ်ဒံးလီၤ. မ့ၢ်အဲၣ်ဒိးထီၣ်ဒီးလၢသုးဒ့တဒ့ အသုးဒ့ခံဒ့အန့ၣ်ဒၣ်ရဲၣ်ခဲအံၤခဲအံၤလီၤ. လၢတၢ်န့ၣ်အဃိန့ၣ် လၢသုကမၤပျိးမၤလ့ၤမၤပျီဝဲဒၣ် KTLA န့ၣ် လ့ၤတက့ၤန့ၣ် သုမၤအီၤတန့ၢ်ဘၣ်န့ၣ် ယအဲၣ်ဒိးတဲဒုးနၢ်ဟူဘၣ်သုဒ်န့ၣ် ဘၣ်မနုၤလဲၣ် ခဲခဲအံၤန့ၣ် ပထံၣ်ဘၣ်လၢတၢ်လီၢ်ဖဲ သုးရ့ၣ်တၢသုးဒ့တၢအဟီၣ်ကဝီၤပူၤ လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ထူထူန့ၣ် အဝဲန့ၣ် KNLA သုးခိၣ်ဒါဒါဒီးအပှၤ ဟးဒိးလီၤမ့ၣ်ပိၢ်လၢပှၤဒူဖိသဝီဖိအဟံၣ်ကပီၤဟံၣ်ကပၤ ဘၣ်ဝဲဒၣ်ကမျၢၢ်တဂၤ ဘၣ်ဝဲဒၣ်သဝီဖိတဂၤ ဘၣ်ဝဲဒၣ်မ့ၢ်ထဲခံအသဝီဖိတဂၤ ဒီးပှၤတဂၤန့ၣ်မ့ၢ်ဝဲဒၣ်ပှၤလၢသ့ၣ်ညါလိာ်သးဒီးယၤဒီး သ့ၣ်ညါလိာ်သးဒီးယၤဘိးဘိးတံၢ်တံၢ် ယသ့ၣ်ညါလၢာ်ဒီးအဒီပုၢ်ဒီဝဲၢ်အမိၢ်အပၢ်ခဲလၢာ်ခဲဆ့ တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် မ့ၢ်ဒၣ်တၢ်လီၢ်လၢ ယလဲၤအိၣ်ဘၣ် ဒီးယသ့ၣ်ညါဘၣ်တၢ်လီၢ်တၢ်ကျဲဖဲန့ၣ် မ့ၢ်ထဲခံထးမၤဖၠူထးမၤမီ မ့ၢ်ထဲခံမ့ၢ်ထဲထးထးမၤဖၠူထးမၤဖၠူထး လ့ကဘျၣ် ခ့မးခံခ့မးထး တၢ်လီၢ်စီၤသ့ၣ်တဖၣ်န့ၣ် ယသ့ၣ်ညါခဲလၢာ်လီၤ. လၢတၢ်န့ၣ်အဃိဒီး ပထံၣ်ဘၣ်က့ၤလၢပပှၤကလုာ် ကဒဲကဒဲကူၣ်အၢကူၣ်သီက့ၤလိာ်သးဒ်အံၤန့ၣ် ပသးတမုာ်ဘၣ်. လၢတၢ်န့ၣ်အဃိဒီး သုးခိၣ်ဒါဒါ အဝဲပပာ်ဂံၢ်ပာ်ဘါနၤလီၤ. နမ့ၢ်ပှၤသးစၢ်တဂၤ နမ့ၢ် ပဆၢဒီးမုၢ်လၢ်လၢနကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢနပှၤကလုာ်အဂီၢ်မး လၢယပအဲၣ်ဒိးတဲလိာ်သးကညီဖိကဒဲဒဲန့ၣ် ပကတဲလဲၣ် ပမ့ၢ်မၤလိာ်သးလၢအဆူၣ်ဒီး နၤဆူၣ်ယၤဆူၣ်န့ၣ် ပတပျံၤလိာ်သးနီတခီခီဘၣ်. တၢ်ထဲမ့ၢ်ဘၣ်တဲန့ၣ် ပှၤအိၣ်ဒီးစုကဝဲၤတဂၤ ဒီးပှၤတအိၣ်ဒီးစုကဝဲၤဘၣ်တဂၤ တုၤလၢမ့ၢ်သူၣ်ဒိၣ်သးဖျိးဒီး တူၢ်လိာ်တၢ်မ့ၢ်တသ့ဘၣ် တူၢ်တၢ်မ့ၢ်တပှဲၤဘၣ်န့ၣ် ပှၤအိၣ်ဒီးစုကဝဲၤတဂၤ, ဒီးပှၤလၢတအိၣ်ဒီးစုကဝဲၤဘၣ်တဂၤနာ်က့န့ၣ် အတပျံၤပှၤလၢအအိၣ်ဒီးစုကဝဲၤတဂၤဘၣ်. လၢတၢ်န့ၣ်အဃိဒီး ပမ့ၢ်ကၢၢ်စုကဝဲၤဒ်သိးသိးကီမး လၢပကပျံၤလိာ်သးန့ၣ် တမ့ၢ်တၢ်ညီညီဖိဘၣ်. ဒ်သိးပသုတပျံၤလိာ်သးတဂ့ၤဒီး ပကတဲလၢတၢ်ဖ့ၣ်ဆၢ တၢ်အ့ၣ်လိာ်ဝါလိာ် တၢ်မၤသံမၤဝီလိာ်သး သုတအိၣ်တဂ့ၤန့ၣ် ပကဘၣ်နၢ်ပၢၢ်လိာ်သး. တၢ်လၢယအဲၣ်ဒိးတဲဘၣ်သုးခိၣ်ဒါဒါ ဒီးအပှၤမၤသကိးတၢ်ဖိဒီးအပှၤဘၣ်မူဘၣ်ဒါသ့ၣ်တဖၣ်ခဲလၢာ်န့ၣ် အဝဲန့ၣ် ယဒိးန့ၢ်ဘၣ်တၢ်ကလုၢ် လၢကမၤလ့ၤမၤပျီကွံာ်ဝဲဒၣ် KTLA, KTLA ဒ်လၢသုကမၤလ့ၤမၤပျီဒုးတန့ၢ်ဘၣ်. တၢ်လၢယအဲၣ်ဒိးတဲသုဃီန့ၣ်ဒ်အံၤ သုးခိၣ်ဒါဒါ, သုမ့ၢ်ပှၤသူၣ်ဘီၣ်သးစၢ် ခိၣ်နၢ်သူၣ်ဘီၣ်သးစၢ်လၢမ့ၢ်ဘၣ်တဲန့ၣ် သုပှၤကလုာ်အံၤန့ၣ် ကညီဖိတကလုာ်အံၤန့ၣ် ဘၣ်တၢ်ဆီၣ်တံၢ်မၤနၢၤ လီၤဃံၤဝံထီၣ်က့ၤသးတန့ၢ်ဘၣ်န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကွၢ်ထီၣ်တၢ်လၢသုအိၣ်ကီး လၢသုကဝံထၢၣ်ထီၣ်က့ၤသုပှၤကလုာ်, သုကထုးထူၣ်ဖျဲးထီၣ်က့ၤသုပှၤကလုာ်လၢတၢ်ဆီၣ်တံၢ်မၤနၢၤန့ၣ် ခါဆူညါခီန့ၣ် သုကကဲထီၣ်ပှၤလုၢ်ဒိၣ်ပှ့ၤဒိၣ်ဒီး ပှၤလၢခံတစိၤန့ၣ် ကပာ်ကဖၢလၢဘၣ်သးလၢနသုဃိကသ့ဒၣ်ဝဲန့ၣ် ပဝဲဒၣ်လၢပမ့ၢ်ကညီဖိ ကဒဲကဒဲအံၤန့ၣ် တသ့ဖဲအသ့န့ၣ် ပလူၤဂၢၢ်ကျဲးစၢးကျဲး တဲနၢ်ပၢၢ်လိာ်သးဒ်သိးဒီး ပကအိၣ်က့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယသးအိၣ်ဟဲတဲဘၣ် သုးခိၣ်ဒါဒါ သုးက့လွံၢ် KNLA တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် သုမ့ၢ်ဃ့ၢ်လီၤဒၣ်လၢကျဲတဘိအံၤဒုး အဝဲအဝံၤအတဲတသ့ဘၣ်ဒီး တမ့ၢ်လၢအကန့ၢ်ဘၣ်. အဂ့ၤကတၢၢ်န့ၣ် ဒ်သိးဒီးတၢ်ဘၣ်ဒိဘၣ်ထံး သုတအိၣ်ထီၣ်လၢ သုအိၣ်တကပၤအဘၢၣ်စၢၤတဂ့ၤဒီးလၢပဝဲ KTLA တကပၤအဘၢၣ်စၢၤတဂ့ၤန့ၣ် တၢ်ဘၣ်ဂ့ၢ်ဂီၢ်အံၤန့ၣ် မ့ၢ်ဒၣ် ဒုၣ်ဒါအတၢ်ဟူးတၢ်ဂဲၤအတၢ်ဖံးတၢ်မၤ ကီၢ်တဘျုးဘ့ၣ် ဘျုးလီၤကျိၣ်စ့ ဒ်သိးဒီး အဝဲသ့ၣ်မၤဝဲဒၣ်မုၢ်ကျိၤဝဲၤကွာ်လၢအပတီၢ်ထီ ဒီးလၢဒိးန့ၢ်ဘၣ်ဝဲအတၢ်ဘၣ်ဘျုးဘၣ်ဖှိၣ်လၢကသူၣ်ထီၣ်ထံသူၣ်ထီၣ်ကီၢ် ဒီးဟဲမၤဝဲဒၣ်တၢ်ထူးတၢ်တီၤန့ၣ် ဟဲထံၣ်န့ၢ်ဝဲဒၣ်လၢကညီအကီၢ်စဲၣ်ပူၤ လၢသုးက့ကိးဘ့ၣ်ဒဲးအပူၤ လၢလီၤဆီဆီဒီးလၢပှၤကီၢ်သူလ့ၤအဟီၣ်ကဝီၤပူၤန့ၣ် ခီဖျိလၢအဝဲသ့ၣ်ဘျုးလီၤကျိၣ်စ့ဒီးပာ်ဂံၢ်ပာ်ဘါဝဲဒၣ်ပခိၣ်ပနၢ်သ့ၣ်တဖၣ် ဒ်သိးဒီးကဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ ဒ်သိးဒီးကဟ့ၣ်ဝဲတၢ်ခွဲးတၢ်ယာ် ဒီးပခိၣ်ပနၢ်သ့ၣ်တဖၣ်န့ၣ်ခီန့ၣ် အၢၣ်လီၤတူၢ်လိာ်ဝဲဒၣ်ဒီး စဲးလီၤမံၤစဲးလီၤသး ဝံၤဒီးပှၤလၢအဘၣ်ဟံးန့ၢ်မူဒါခီန့ၣ်မတၤလဲၣ် မ့ၢ်ဒၣ် နသုဝဲ ကညီတၢ်ထူၣ်ဖျဲးသုးမုၢ်ဒိၣ် KNLA မ့ၢ်ဘၣ်ဒိဘၣ်ထံး ဖဲလဲၣ်တပၤဂ့ၤ ဖဲလဲၣ်တပၤဂ့ၤန့ၣ် မ့ၢ်ဒၣ်ပပှၤကညီဖိလီၤ. တၢ်ဘၣ်တူၢ် တၢ်ဘၣ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်ဘၣ်မိၣ်တၢ်ဘၣ်မၤ မတၤဘၣ်တူၢ်ဘၣ်လဲၣ် မ့ၢ်ဒၣ်ပှၤကညီဖိလီၤ. မ့ၢ်ဘၣ်လၢသုတကပၤဒီး KNLA တကပၤဒီး ပှၤကညီဖိဘၣ်တူၢ်လီၤ. မ့ၢ်ဘၣ်လၢ KTLA တကပၤဒီး ပှၤကညီဖိဘၣ်တူၢ်လီၤ. လၢ KNLA အကျါ ကညီတၢ်ထူၣ်ဖျဲးသုးမုၢ်ဒိၣ်အကျါ ပဆွေပမျိုး ပဘိးပတံၢ်အိၣ်ဒီဒူၣ်, လၢ KTLA အကျါ သုဆွေသုမျိုး သုဘိးသုတံၢ်အိၣ်ဒီဒူၣ် မ့ၢ်ဘၣ်ဒိဘၣ်ထံးန့ၣ် မတၤဘၣ်ကိၢ်ဘၣ်ဂီၤလဲၣ်, ကဲထီၣ်တၢ်ကီတၢ်ခဲလၢမတၤဂီၢ်လဲၣ်, ကဲထီၣ်ဒၣ်ပဝဲဒၣ်ကညီဖိကဒဲဒဲအတၢ်ကိၢ်တၢ်ဂီၤ, အတၢ်သူၣ်ဘၣ်ဖှီၣ်သးဘၣ်ဖှီၣ်လီၤ. ပှၤလၢအသူၣ်ခုသးခုမ့ၢ်မတၤလဲၣ်, မ့ၢ်ဒၣ်ပဒုၣ်ပဒါလီၤ. လၢတၢ်န့ၣ်အဃိဒီး ကၢ်ထီၣ်တနံၤဒီးဆူညါန့ၣ် ပဃ့ကညးဘၣ်လိာ်သးလၢ ပတၢၢ်ကွံာ်တၢ်ဒုးတၢ်ယၤ ပတၢၢ်ကွံာ်တၢ်အ့ၣ်လိာ်ဝါလိာ်န့ၣ် ဘၣ်လံန့ၣ် ယအဲၣ်ဒိးတဲအီၤဒ်န့ၣ်. တၢ်ခံခါတခါခီန့ၣ် ခဲခဲအံၤန့ၣ် ကမျၢၢ်သ့ၣ်တဖၣ်န့ၣ် ဒွးတၢ်ဆါတၢ်တဘၣ်လၢၤဘၣ်. သံကွၢ်ဒၣ်ဝဲသ့ၣ်လၢ တၢ်ဆၢကတီၢ်ခဲအံၤန့ၣ် ပကဘၣ်ပာ်ခိၣ်ပာ်နၢ်, ပခိၣ်ပနၢ် ပကဘၣ်ပာ်ခိၣ်ပာ်နၢ်လၢမတၤတဂၤလဲၣ်, ပဘၣ်ကိးမိၢ်ကိးပၢ်လၢမတၤတဂၤလဲၣ်. ဆၢကတီၢ်ခဲခဲအံၤ တၢ်အိၣ်သးခဲခဲအံၤဃီဒီး ပှၤလၢပဲာ်ထံနီၤဖးတၢ်မ့ၢ်သ့ဒီး ကွၢ်ဒၣ်အယံၤအဘူးမ့ၢ်သ့ဒီး ဆိကမိၣ်ဒၣ်အဒီအယီၢ်မ့ၢ်သ့ခီဒီး ပကဘၣ်ကိးမိၢ်ဖဲလဲၣ်တဂၤ ကိးပၢ်ဖဲလဲၣ်တဂၤ ပာ်ခိၣ်ပာ်နၢ်ဖဲလဲၣ်တဂၤလဲၣ်ခီဒီး ယဆိကမိၣ်လၢ ပှၤအါဂၤန့ၣ်ကသ့ၣ်ညါဝဲလီၤ. မ့မ့ၢ်ယၤခီန့ၣ် ယအဲၣ်ဒိးစံးဆၢ ခဲန့ၢ်ဝဲဒၣ်ပှၤလၢအသံကွၢ်တၢ်လၢ ပကဘၣ်ပာ်မိၢ်ပာ်ပၢ် ကိးမိၢ်ကိးပၢ်ဖဲလဲၣ်တဂၤလဲၣ်န့ၣ် ယအဲၣ်ဒိးစံးဆၢအီၤဒ်အံၤ, မ့မ့ၢ်ခဲခဲအံၤန့ၣ် ပှၤလၢအလူၤကဟုကယာ်အထံဖိကီၢ်ဖိဒီးအကမျၢၢ် လူၤထုးဖှိၣ်ဝါဖိက့ၤဝဲဒၣ်အသုးမုၢ်သံၣ်ဘိလၢအလီၤဖး ဒီးလူၤ ဟ့ၣ်ကူၣ်ဟ့ၣ်ဖးဒီးဝဲဒၣ် ခိၣ်နၢ်သ့ၣ်တဖၣ်လၢအလဲၤကမၣ်ကျဲလၢတၢ်ဟံးအီၤဂ့ၢ်ဝီ, တၢ်ဖီၣ်ဃဲးအီၤ, တၢ်ဆှၢထီၣ်အမံၤအသၣ်ဆူ ဘီမုၢ်စၢဖှိၣ်ကရၢ ဒ်သိးဒီး ပှၤသုတဟံးအီၤဂ့ၢ်ဝီ, ပှၤသုတဟံးအီၤတၢ်ကမၣ်တဂ့ၤန့ၣ် လူၤပာ်ဖျါထီၣ်က့ၤဝဲဒီးလူၤ ကၢဖှိၣ်ဝၢဖှိၣ် ဟ့ၣ်က့ၤဝဲတၢ်ဟ့ၣ်ပလီၢ် လၢတၢ်န့ၣ်အဃိဒီး မ့မ့ၢ်ယၤန့ၣ် ယအဲၣ်ဒိးစံးဆၢလၢ ဆၢကတီၢ်ခဲခဲအံၤန့ၣ် ပှၤလၢအဟူးဂဲၤလၢအပှၤကလုာ်ဂီၢ်ဖျိဖျိဖျါဖျါန့ၣ် မ့ၢ်ဒၣ်သုးခိၣ်နၢၤဒါမၠးလီၤ. သုးခိၣ်ကျၢၢ်နၢၤဒါမၠးလီၤ. ပမ့ၢ်ပာ်ဂံၢ်ပာ်ဘါ, ပမ့ၢ်အိၣ်လၢအတၢ်တီခိၣ်ရိၣ်မဲဖီလာ်, ပမ့ၢ်ကိးမိၢ်ကိးပၢ်, ပမ့ၢ်ပာ်ခိၣ်ပာ်နၢ်, ပမ့ၢ်ပာ်လၢပခိၣ်ပနၢ်, ပမ့ၢ်ပာ်လၢပသုးခိၣ်ကျၢၢ်ကီၢ်ခိၣ်ကျၢၢ်နာ်က့န့ၣ် တမ့ၢ်တၢ်လၢအကမၣ်ဘၣ်န့ၣ် ယအဲၣ်ဒိးစံးဆၢခဲဝဲဒၣ်ပှၤလၢအသံကွၢ်တၢ်သ့ၣ်တဖၣ်န့ၣ်လီၤ. ဒီးတၢ်သၢခါတခါဃီန့ၣ် ယအဲၣ်ဒိးတဲဒ်အံၤ လၢပခိၣ်ပနၢ်အကျါန့ၣ် လၢကညီဒီကလုာ်စၢဖှိၣ်ကရၢအခိၣ်အနၢ်အကျါန့ၣ် ယကဃုထၢထီၣ်ဝဲဒၣ် ပှၤလၢအရ့ဒိၣ်ယဲၢ်ဂၤလၢအတီခိၣ်ရိၣ်မဲဝဲဒၣ်ကညီဒီတကလုာ်ညါန့ၣ် ပှၤလၢအိၣ်ဒီးမူဒါဖးဒိၣ်, ပှၤလၢတဲတၢ်ပၢ, ပှၤလၢမၤတၢ်ပၢ, ပှၤလၢဆၢတဲာ်တၢ်ပၢ, ပှၤယဲၢ်ဂၤ, ယကတဲဆိပှၤယဲၢ်ဂၤလီၤ. ပှၤတၢတဂၤန့ၣ် ဖုမူထူစ့ဖိ, အဝဲ KNU အကရၢခိၣ်, ပှၤခံဂၤတဂၤန့ၣ် ဖုကွဲၤထူဝ့ၣ်, KNU အကရၢခိၣ်ခံ, ပှၤသၢဂၤတဂၤန့ၣ် ပဖုကၠီနံၣ်, သုးခိၣ်ကျၢၢ်ကၠီနံၣ်, ကဲဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် အသုးရိၣ်မဲခိၣ်ကျၢၢ်တၢ, ပှၤလွံၢ်ဂၤတဂၤန့ၣ် ပဖုသုးခိၣ်ကျၢၢ်ဘီကၠီၣ်ဟဲ, မ့ၢ်ဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ် KNLA အသုးရိၣ်မဲခိၣ်ကျၢၢ်ခံ, ဒီးပှၤယဲၢ်ဂၤတဂၤန့ၣ်မ့ၢ်ဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ် KNLA အတၢ်ဒီသဒၢဝဲၤကျိၤခိၣ် ပဖုသုးခိၣ် Roger Khin, ပှၤယဲၢ်ဂၤဝဲန့ၣ်န့ၣ် အိၣ်ဒီးအမူအဒါဖးဒိၣ်လၢ တဲတၢ်ပၢ မၤတၢ်ပၢ ဆၢတဲာ်တၢ်ပၢ ရဲၣ်ကျဲၤတၢ်ပၢ လၢတၢ်န့ၣ်အဃိန့ၣ်န့ၣ် ဘၣ်ဃးဒီးသုးက့လွံၢ် အတၢ်ဘၣ်ဂ့ၢ်ဂီၢ်တၢ်ကဲထီၣ်သးအံၤန့ၣ် သုမ့ၢ်စံးလီၤသးလၢသုမ့ၢ်ဝဲဒၣ် ခိၣ်နၢ် လၢအပၢဆှၢဝဲဒၣ်ကညီဒီတကလုာ်ညါအခိၣ်အနၢ်န့ၣ် သုကဘၣ်နုာ်လီၤဆၢတဲာ်ဒီး သုကဘၣ်နုာ်လီၤကျဲၤဃူကျဲၤဖိးက့ၤဝဲဒၣ် တၢ်အ့ၣ်လိာ် တၢ်ဘၣ်ဂ့ၢ်ဂီၢ် တၢ်အ့ၣ်လိာ်ဝးလိာ် တၢ်ဒုးတၢ်ယၤကဲထီၣ် လၢသုးက့လွံၢ်တခါအံၤ လၢဘၣ်ထွဲဘၣ်ဃးလိာ်သး KNLA ဒီး KTLA အတၢ်အ့ၣ်လိာ်သး အတၢ်ဘၣ်ဂ့ၢ်ဂီၢ်န့ၣ် သုကဘၣ်နုာ်လီၤကျဲၤ သုမ့ၢ်တနုာ်လီၤကျဲၤဘၣ်ဒီး သုမ့ၢ်အိၣ်ဒၣ်ဃဲကလးဒီး သုမ့ၢ်တပာ်သ့ၣ်ညါသးတၢ်နီတမံၤမံၤဘၣ်န့ၣ် ပသ့ၣ်ညါလၢ သုမၤသကိးတၢ်ဒီးဒုၣ်ဒါလီၤတံၢ်လီၤဆဲး, သုမၤသကိးတၢ်ဒီး ပှၤလၢအမၤလဲၢ်မၤကၤဝဲဒၣ် တၢ်မူၤတၢ်ဘှီး, မၤလဲၢ်မၤကၤဝဲဒၣ်ပှၤမုၣ်ပိာ်မုၣ်, မၤလဲၢ်မၤကၤအိးထီၣ်ဝဲဒၣ်တၢ်မုာ်ဖံးမုာ်ညၣ် တၢ်တၤကျိၣ်တၤစ့ တၢ်မူၤတၢ်ဘှီးအလီၢ်, သုမ့ၢ်ပှၤသ့ၣ်တဖၣ်ဝဲန့ၣ်လီၤန့ၣ် ပကလဲၤပာ်ဖျါထီၣ်သု ပကဆှၢထီၣ်သု ပကလဲၤပာ်ဖျါထီၣ်သုလၢဘီမုၢ်စၢဖှိၣ်ကရၢအမဲာ်ညါန့ၣ် ပကပာ်ဖျါထီၣ်လၢပှၤသ့ၣ်တဖၣ်ဝဲအံၤန့ၣ် တမ့ၢ်ပခိၣ်ပနၢ်လၢၤဘၣ်, တမ့ၢ် KNU အခိၣ်အနၢ်လၢၤဘၣ်. ဒီးတဘျီဃီန့ၣ် ပကပာ်ဖျါထီၣ် ဒၣ်ရဲၣ်ဒၣ်က့ၤ ခိၣ်နၢ်လၢပလိၣ်ဘၣ်ဒီး ခိၣ်နၢ်လၢပအဲၣ်ဒိးန့ၣ်, ခိၣ်နၢ်လၢအတမၤသကိးတၢ်ဒီးပယီၤသုးမီၤစိရိၤဒုၣ်ဒါအၢသီတဖုအံၤ လၢအတမၤလဲၢ်မၤကၤအီၤတၢ်မူၤတၢ်ဘှီးဘၣ်, အတမၤလဲၢ်မၤကၤအီၤ တၢ်ဆါလၢပှၤမုၣ်ပိာ်မုၣ်ဘၣ်, တၢ် ကၠီၣ်ဆါအီၤပှၤကညီဘၣ်, တၢ်ကၠီၣ်ဆါအီၤတၢ်မူၤတၢ်ဘှီးဘၣ်န့ၣ်, ပကပာ်ဖျါထီၣ်ဒၣ်ရဲၣ်ကဒါက့ၤ ပခိၣ်ပနၢ်လၢဘီမုၢ်စၢဖှိၣ်ကရၢအမဲာ်ညါန့ၣ် ခဲခဲန့ၣ် ပအိၣ်ခိးကွၢ်လၢ်သုလၢသုကနုာ်လီၤကျဲၤဝဲဒၣ်တၢ်ဂ့ၢ်တခါအံၤ, သုမ့ၢ်တနုာ်လီၤကျဲၤဘၣ်န့ၣ် ပခိးကွၢ်လၢ်လၢခိၣ်နၢ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်ကနဲၣ်လီၤဝဲဒၣ် မတၤတဂၤလဲၣ် လၢကဘၣ်တီခိၣ်ရိၣ်မဲလဲၣ် လၢကလဲၤပာ်ဖျါထီၣ်သးလၢဘီမုၢ်စၢဖှိၣ်ကရၢအမဲာ်ညါန့ၣ် မုၢ်နံၤမုၢ်သီဖဲလဲၣ် သ့ၣ်ဆၢဖးကတီၢ်ဒီး ပကလဲၤသကိး ပကပာ်ဖျါထီၣ်သကိး တၢ်သၢခါတခါ, ဒီးတၢ်လၢခံကတၢၢ်တခါဃီန့ၣ် ယအဲၣ်ဒိးတဲဒ်အံၤလီၤ. ဘၣ်ဃးဒီးပပှၤကလုာ်အတၢ်ဘၣ်ဂ့ၢ်ဂီၢ်တခါအံၤန့ၣ် ပဝဲပအိၣ်လၢကညီဖိအလီၢ်န့ၣ် သုးက့တၢမ့ၢ်ဘၣ်ဂ့ၢ်ဂီၢ် တၢ်မ့ၢ်ဘၣ်အ့ၣ်လိာ်ဝးလိာ်သး မ့ၢ်ဒၣ်ပပှၤကလုာ်လီၤ. သုးက့တၢအတၢ်တူၢ်ဘၣ် မ့ၢ်ဒၣ်သုးက့လွံၢ်အတၢ်တူၢ်ဘၣ်လီၤ. သုးက့ခံအတၢ်တူၢ်ဘၣ် မ့ၢ်တၢ်တမံၤဃီ, သုးက့သၢအတၢ်တူၢ်ဘၣ် မ့ၢ်တၢ်တမံၤဃီ, သုးက့လွံၢ်အတၢ်တူၢ်ဘၣ် မ့ၢ်တၢ်တမံၤဃီ, သုးက့ယဲၢ်တၢ်တူၢ်ဘၣ် မ့ၢ်တၢ်တမံၤဃီ, သုးက့ဃုတၢ်တူၢ်ဘၣ်မ့ၢ်တၢ်တမံၤဃီ, သုးက့နွံတၢ်တူၢ်ဘၣ်မ့ၢ်တၢ်တမံၤဃီ, ပှၤတနီၤနီၤဒီးကဆိကမိၣ်ဝဲဒၣ် သုးက့တၢဘၣ်ဒီးသုးက့တၢတူၢ်ဒၣ်ဝဲ, သုးက့လွံၢ်ဘၣ်ဒီးသုးက့လွံၢ်တူၢ်ဒၣ်ဝဲ, ပှၤတနီၤနီၤဒီးတၢ်ဆိကမိၣ်ကအိၣ်ဒ်န့ၣ်သ့ၣ်သ့ၣ်ပူၤဂၤပူၤဂၤ, နာ်က့ဒီးမ့မ့ၢ်ဒၣ်လၢပှၤလၢသူၣ်ဆးသးဆးတဖၣ်အခါဒုဒီး သုးက့လွံၢ်ဘၣ်နာ်က့ကွၢ်ဝဲတမုာ်ဘၣ်, သုးက့ယဲၢ်ဘၣ်ဒီးကွၢ်ဝဲတမုာ်ဘၣ်, လၢတၢ်န့ၣ်အဃိန့ၣ်န့ၣ် ခဲခဲအံၤန့ၣ် ပလိၣ်ဘၣ်လၢပခိၣ်ပနၢ် ကနုာ်လီၤကျဲၤ မၤဘၣ်လိာ်ဘၣ်စးဒၣ်က့ၤ ပှၤခံဒူၣ်အံၤ အသုတအ့ၣ်လိာ်သးတဂ့ၤဒီး ကအိၣ်ဃူအိၣ်ဖိးက့ၤန့ၣ် ပကခီကွၢ်လၢ်, ပမ့ၢ်တထံၣ်လၢတဲတၢ်နီတမံၤမံၤဘၣ်ဒီး မၤတၢ်နီတမံၤမံၤဘၣ်န့ၣ် လၢတၢ်သ့အိၣ်ဒီးပှၤန့ၣ် ပကမၤ မ့ၢ်ဘၣ်လဲၤပာ်ဖျါထီၣ်လၢဘီမုၢ်စၢဖှိၣ်ကရၢအမဲာ်ညါ ပကလဲၤပာ်ဖျါထီၣ်, မ့ၢ်ဘၣ်လဲၤတီၣ်ထီၣ်အဂ့ၢ်အကျိၤ, မ့ၢ်ဘၣ်လဲၤဃ့ထီၣ်, မ့ၢ်ဘၣ်လဲၤပတံထီၣ်တၢ်တမံၤမံၤပကမၤ, လိၣ်ဒၣ်လၢခိၣ်နၢ်နဲၣ်လီၤပှၤလီၤ, ခိၣ်နၢ်မ့ၢ်နဲၣ်လီၤပှၤန့ၣ် တၢ်လၢတၢ်သ့အိၣ်ဒီးပှၤန့ၣ် ပကမၤ ဒီးတၢ်န့ၣ်အဃိဒီး တကတီၢ်ညါန့ၣ် တၢ်လၢယဟဲတဲပျးဝဲဒၣ်ကမျၢၢ် ထံဖိကီၢ်ဖိ ကီၢ်ပူၤကီၢ်ချၢန့ၣ် တၢ်ဂ့ၢ်အိၣ်ဝဲဒၣ် တခါခံခါသၢခါ, တၢ်တၢတခါန့ၣ်ဘၣ်ဃးဝဲဒၣ် သုးက့လွံၢ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ် လၢအမၤသကိးတၢ်ဒီးဒုၣ်ဒါသ့ၣ်တဖၣ်န့ၣ် ကမၤလ့ၢ်မၤပျီဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်, ယတဲဘၣ်သုတီတီလိၤလိၤလီၤ, တမ့ၢ်တၢ်လၢအညီဘၣ်. KTLA မ့ၢ်လီၤတဂၤန့ၣ် အါထီၣ်က့ၤအဂၤလၢအဆံ, အါထီၣ်က့ၤအဂၤလၢအကယၤ, တဲသုအနီၢ်ကီၢ်လီၤဝဲန့ၣ်, ထဲထဲခဲခဲအံၤမးန့ၣ်န့ၣ် ပှၤကဂဲၤဆၢထၢၣ်ဒီးတီခိၣ်ရိၣ်မဲထီၣ်က့ၤ သုးရ့ၣ်ဒီဒီရ့ၣ်န့ၣ်အိၣ်ဒံး, လီၤတဂၤဘၣ်ဒိတဂၤန့ၣ် ဂဲၤဆၢထၢၣ်ဘီဃီန့ၣ် လၢအကယၤခံကယၤ, သုမၤတန့ၢ်ဘၣ်, တဲသုတီတီလီၤ. သုဒ့မၤဒ့အါထီၣ်လီၤ, သုဒ့မၤဒီးဒ့တၢ်ဆီၣ်ထွဲအါထီၣ်လီၤ, တဲသုတီတီလီၤ. တၢ်ခံခါတခါဃီန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ ပကဘၣ်ကိးမိၢ်ကိးပၢ်ဖဲလဲၣ်တဂၤလဲၣ်, ပကဘၣ်ပာ်ခိၣ်ပာ်နၢ်ဖဲလဲၣ်တဂၤလဲၣ်န့ၣ် ဆၢကတီၢ်ခဲခဲအံၤန့ၣ် ပှၤလၢအကြၢးဒီးခိၣ်နၢ်, ပှၤလၢအကဆှၢက့ၤဝဲဒၣ်အပှၤကလုာ် အသုးမုၢ်သံၣ်ဘိသ့ၣ်တဖၣ်န့ၣ် မ့ၢ်ဒၣ်သုးခိၣ်နၢၤဒါလီၤ. ဒီးလၢတၢ်ဂ့ၢ်တခါဝံၤအဖီခိၣ်န့ၣ် ယအဲၣ်ဒိးတဲအါထီၣ်တစဲးဖိဒ်အံၤ, ပှၤတနီၤနီၤဃီန့ၣ် အိၣ်တ့ၢ်လံလၢ KNDO, ပှၤတနီၤနီၤဃီအိၣ်တ့ၢ်လံလၢ KNLA, ပှၤတနီၤနီၤဃီအိၣ်တ့ၢ်လံလၢ PC, ပှၤတနီၤနီၤအိၣ်တ့ၢ်လံလၢ DKBA, မ့ၢ်ဟဲက့ၤပာ်ဖှိၣ်က့ၤသးဒီးအဝဲကီၢ်သူလ့ၤသုးမုၢ်ဒိၣ်န့ၣ် အခီပညီန့ၣ် လီၤကီဘၣ်ဒၣ်က့ၤအတၢ်ကရၢကရိအမံၤလၢမ့ၢ်ဝဲဒၣ် KNLA, KNDO, နာ်က့နလီၤကီနမံၤန့ၣ်မ့ၢ်ပနၢ်ပၢၢ်, နလီၤကီနမံၤဒီးတၢ်လဲၤထီၣ်လဲၤထီတအိၣ်ဘၣ်, နလီၤကီနမံၤဒီး ပှၤလၢအတီခိၣ်ရိၣ်မဲမံၤအဖျၢၣ်ဝဲန့ၣ်ခီန့ၣ် လဲၤကျဲတဘၣ်ဘၣ်ဒီး တၢ်လဲၤထီၣ်လဲၤထီတအိၣ်ဘၣ်ဒီး နကဘၣ်အ့ၣ်မၤ နကဘၣ်မၤတၢ်လၢတတီတလိၤဘၣ်ဒီး တၢ်လဲၤထီၣ်လဲၤထီတအိၣ်ဘၣ်န့ၣ် နကမၤဖဲလဲၣ်ခါန့ၣ် နကဘၣ်ထိၣ်သတြီၤက့ၤတၢ်ခါန့ၣ် လၢအပူၤကွံာ်န့ၣ် သုးက့လွံၢ်ပဒုးအိၣ်ထီၣ်ဝဲဒၣ် KNDO သုးရ့ၣ်လီၤဆီ, မုၢ်တနံၤဖဲသုးခိၣ်နၢၤဒါဘၣ်တၢ်ထုးတၢ်ဝဲလၢ မူဒါပူၤဒီးမၤတၢ်တသ့လၢၤဘၣ် ဟဲက့ၤဆီတလဲက့ၤဝဲဒၣ်ဆူ ကီၢ်သူလ့ၤသုးမုၢ်ဒိၣ်န့ၣ် KNDO သုးရ့ၣ်လီၤဆီဝဲန့ၣ် တၢ်ရှုံးဖဲန့ၣ် ဒီဒူၣ်တၢ်ဖိတၢ်လံၤလၢပပှ့ၤဆှၢလီၤ, ဘၣ်ဃးဒီး ပဲတစ့သ့ၣ်မ့ၢ်ဂ့ၤ အမနုၤမတၤသ့ၣ်တဖၣ်န့ၣ် ဒီဒူၣ်န့ၣ် ရှုံးဒီဒူၣ်, နာ်က့ပတလီၤကီဘၣ် တၢ်လၢအဘျုးတအိၣ်ဘၣ်န့ၣ် ပကန့ၢ်တၢ်လၢမံၤတဖျၢၣ်လီၤဒီးအဘျုးတအိၣ်ဘၣ်န့ၣ် အဝဲအခီပညီပတလီၤကီဘၣ် ပဟဲက့ၤပာ်က့ၤမံၤလၢ ပမၤတၢ်သ့မၤတၢ်ပၢဒီးအိၣ်ဒီးအဘျုးအဖှိၣ်ဒီးအခီပညီကအိၣ်ဒီးတၢ်ခွဲးတၢ်ယာ်တဖျၢၣ်န့ၣ် လၢတၢ်န့ၣ်အဃိဒီးပှၤမ့ၢ်အိၣ်ဘၣ်ဖုးလၢ KNDO မ့ၢ်ဂ့ၤ KNLA မ့ၢ်ဂ့ၤန့ၣ် လၢတလိၣ်လၢသုလီၤကီက့ၤသုမံၤတဖျၢၣ်ဝဲန့ၣ်ဘၣ်. ဘၣ်မနုၤလဲၣ်မံၤတဖျၢၣ်ဝဲန့ၣ် ပှၤလၢဖီၣ်ပျံၤမံၤတဖျၢၣ်ဝဲန့ၣ်န့ၣ် အတလဲၤ တၢ်လၢကျဲမ့ၢ်ကျဲတီဘၣ်ဒီး အတမၤပှၤကညီအတၢ်မၤဘၣ်န့ၣ် အခီပညီတၢ်လဲၤထီၣ်လဲၤထီတအိၣ်ဘၣ်. လၢဂီၤကကြီတၢ်ဆၢကတီၢ် ယဲၢ်ကကြီတၢ်ဆၢကတီၢ်ဒီး လၢဂီၤကကြီသးသမူဖျၢၣ်ဖိဖျၢၣ်ဖိလီၤ. ယအဲၣ်ဒိးတဲအီၤဒ်န့ၣ် လၢတၢ်ဂ့ၢ်ဝဲန့ၣ်အဃိဒီးဘၣ်ဃးဒီး တၢ်သံကွၢ်မ့ၢ်အိၣ်ဒီးဝဲဒၣ်လၢ ပကဘၣ်ကိးမိၢ်ကိးပၢ်ဖဲလဲၣ်တဂၤလဲၣ်, ပကဘၣ်ကိးခိၣ်ကိးနၢ်ဖဲလဲၣ်တဂၤန့ၣ်, ဖဲလဲၣ်တဂၤလဲၣ်န့ၣ် လၢယတၢ်စံးဆၢခဲန့ၢ်ဝဲဒၣ်ပှၤလၢအသံကွၢ်တၢ်သ့ၣ်တဖၣ်ဃီန့ၣ် မ့ၢ်ဝဲဒၣ်သုးခိၣ်ကျၢၢ်နၢၤဒါမၠးလီၤန့ၣ် ယအဲၣ်ဒိးစံးဆၢအီၤဒ်န့ၣ် လၢခံကတၢၢ်န့ၣ် ယွၤကဆိၣ်ဂ့ၤက့ၤဝဲဒၣ် ပှၤလၢအကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲးန့ၣ် မ့ၢ်ဒၣ်ယတၢ်ကတိၤ ဟ့ၣ်ဂံၢ်ဟ့ၣ်ဘါ ပဲာ်ထံနီၤဖး စံးဘျုးစံးဖှိၣ် ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် ပှၤလၢအကွၢ်တၢ်လၢကလံၤကျါသ့ၣ်တဖၣ်န့ၣ်လီၤ. တၢ်ဘျုးလီၤ. ခဲလၢာ် ယကရှဲဝဲကီၢ်သူလ့ၤအမ့ၢ်ကရၢဘီ, မ့ၢ်န့ၣ်မ့ၢ်န့ၣ်လၢဆီခီဆူလိၣ်ဒံးဧါ, ဆီခီဆူအိၣ်ဒီဒူၣ်လီၤလၢ ခးတလၢာ်ဘၣ်ဟီ, မ့ၢ်န့ၣ်မ့ၢ်န့ၣ် အိၣ်ထဲတၢ်မံဘီတခါလီၤမး, တၢ်မံဘီန့ၣ် ဆီဆ့လီၤ, လၢဆီခီၣ်ဆူန့ၣ် အိၣ်မးဘၣ်ကၠိတဝဲ မၤန့ၣ်